ပှဲၤထီၣ်လၢပှၤထံပှၤကီၢ်ယဲ ယိၤမၤနၢၤအီၣ်ပှၤရၤလ့နီၤ က့တၢ်အံၤဒုးဘၣ်က့ၤလီၤလီၤသု เอาเงินไป ကဲ အဃိသတးန့ၣ် ပအိၣ်လၢသဝီဒုးမ့ၢ်ဧါ, တၢ်ဖံးတၢ်မၤတအိၣ်ဘၣ်မ့ၢ်ဧါ. အဃိသတးန့ၣ် မ့ၢ်အီၤလဲၤသ့ၣ်ဟဲခးလီၤတၢ်ဘၣ်စံၣ်မးမးလီၤနီၤ. တၢ်ဖံးတၢ်မၤလၢပကမၤစံးဘီယ့ကျိၤကျဲဒုးတအိၣ်နီတဘိဘၣ်. ကဲစံးဘီယ့ကျိၤကျဲအိၣ်တဘိဘၣ်တဲပၠးနၤယၤ. မၤလဲၤထီၣ်လၢဘီကီး, နဝၤ, နဝၤ, အိၣ်ဘီကီးအိၣ်မးမနုၤလဲၣ်. ဒီးနလဲၤထီၣ်လၢဘီကီးဒီး ယတဲနၤ, တၢ်ဖံးတၢ်မၤအိၣ်ဒီဒူၣ်, ဒ်သိးနၤနီၢ်ပိာ်မုၣ်ယဲန့ၣ် နဘၣ်လဲၤမၤတၢ်မၤလၢတၢးပူၤ, မ့မ့ၢ်ယၤယကဲပိာ်ခွါယဲ ယဘၣ်လဲၤထီၣ်မၤတၢ်မၤလၢတၢးဖးထီပူၤန့ၣ်, နဝၤ, မ့ၢ်ဝဲ, ပကဘၣ်လဲၤဆီၣ် computer မး ပကဘၣ်ဘီကီးန့ၣ် တၢ်ဖံးတၢ်မၤညီလီၤ နဘၣ်ဆီၣ် computer ကျူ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 , ဖဲန့ၣ်ဃီန့ၣ် န့ၢ်စ့တလါန့ၣ် 150,000 နဝၤ, နမၤတကဲအီၤ. ကဲ, လဲၤထီၣ်လၢဘီကီးတလါ 150,000 နမၤတကဲဒုး, နကမၤလၢတလါစ့လဲၣ်. 12,000. ဝ့ၢ်, တလါ 150,000 မး နမၤတကဲ နကမၤလၢ 12,000 ဒုး နတၢ်န့ၣ်ဒုး ဖးန့ၢ်ဒီး 3,000 မးတၢ်မၤအိၣ်လံ. ဝ့ၢ်, နတၢ်န့ၣ်တလါ 3,000 ဒုး ဖးန့ၢ်ဒီး မတၤဒုးတၢ်မၤလဲၣ်. သ့ဟီထီၣ်လံ. ဝ့ၢ်, နတၢ်န့ၣ် တလါ 3,000 သ့ဃၢၤထီၣ်လံဒုး ဝ့ၢ်, ယတမၤဘၣ် နတၢ်န့ၣ် သုးသ့ၣ်လၤကပီၤလီၤလၢဝဲသု. စီၤလါ ခဲမုၢ်ဆ့ၣ်န့ၣ် ပကလဲၤလၢဘီကီးလီၤ. ကဲ, အဃိသတးန့ၣ် ခဲမုၢ်ဆ့ၣ်ဒုး မ့ၢ်လဲၤဘီကီးဒုးမ့ၢ်လံ, တဲယိၤတဘၣ်နီတဖျၢၣ်ဒီး သိၣ်လိလိာ်သးယိၤအံၤသု နထီၣ်ယိၤကၠိဒီး သိၣ်လိနၤမနုၤလဲၣ်. သိၣ်လိလိာ်သးနမံၤကဲလဲၣ်, နလဲၤဖဲလဲၣ်, အီၣ်မ့ၤအီထံ လၢယိၤကျိာ်န့ၣ် သိၣ်လိယၤတၢ်ခါန့ၣ်နီၤ. အီၣ်မ့ၤန့ၣ်ဆူၣ်အလဲၣ်. ဝ့ၢ်, အီၣ်မ့ၤန့ၣ် တဲယိၤတဲဝဲဒၣ်ဆူၣ်အလဲၣ်, မ့ၢ်လၢအီထံမး ယိၤတဲဝဲကဲကဲလီၤ. အီထံန့ၣ် ယိၤတဲဝဲဒၣ် ไปไหน. ဝ့ၢ်, နတဲ အီထံန့ၣ် ယိၤတဲလၢ ไปไหน နီၤ, မ့ၢ်ယဲန့ၣ် ယကစးနၤလီၢ်ခံကတၢၢ်ဖျၢၣ်လီၤ. နမံၤကဲကဲလဲၣ်န့ၣ် ယိၤတဲဝဲကဲကဲလဲၣ်. နမံၤကဲန့ၣ်န့ၣ် ကံၣ်နၣ်. OK, နမံၤကဲကဲလဲၣ်န့ၣ် ယိၤတဲဝဲဒၣ်ကံၣ်နၣ်. OK, တိၢ်နီၣ်ဘၣ်လံ ကဲပလဲၤဘီကီးန့ၢ်လံဒံး. ဝ့ၢ်, ဃီဃီဃီ, အဃိသတးန့ၣ် တုၤလၢဘီကီးပူၤလံ ဝဲဒုး တၢ်ဂီၢ်ညါဒုး ပကဘၣ်လဲၤခီဖျိဒီးပလံၤလီၤ. အဃိသတးန့ၣ်ဒုး ပလံၤမ့ၢ်ကးဒုး ပကဘၣ်ထုးထီၣ်ပတၢ်ကတိၤဒုးန့ၣ်ခဲလၢာ်လီၤ. ကဲ let's go. แม่ เป็นเถ้าแก่นี่งานการเยอะมากเลย ไอ้อ้วน ค่ะคุณนาย ไม่ต้องพูดมาก มานี่เลยเร็วๆ ค่ะค่ะค่ะ ค่ะคุณนาย มีสิจ๊ะ หาคนงานเพิ่มให้ฉันสองคน อีกคนนึงมาล้างหีหมู อีกคนนึงมาเก็บขยะ โอเคไหม ค่ะ แหม ลูกน้องแต่ละคนงี่เง่าชะมัดเลยอะ เฮ้ย จะไปไหน นี่ตำรวจ ဝ့ၢ်, အိၣ်ဒီးပလံၤလံ, အဃိသတးန့ၣ်ဒုး ပလံၤတဲတၢ်မတၤလဲၣ် နၢ်သ့ယၤ, နၢ်သ့ဘၣ်. ဒီး ကဲလဲၣ် နတၢ်န့ၣ် နမၤလိယၤဖဲမုၢ်ကီး, နမံၤယဲလဲၣ် နလဲၤဖဲလဲၣ် အီၣ်မ့ၤဒီး လၢယိၤကျိာ်ဒီး နတဲဘၣ်ဒီး ခဲအံၤပလံၤကး နၢ်တသ့ဒီး နတၢ်အံၤနလဲၤထီၣ်ကၠိ လၢအသးပူၤဝဲဒၣ်နတဂၤ. သးပ့ၤနီၣ် သးပ့ၤနီၣ်, จะไปไหน จะไปกรุงเทพ ဝ့ၢ်, နတဲတၢ်မတၤလဲၣ် တၢ်အံၤ ဘီဟူဘီငါဘီဒဲးလံဒီး လၢနၢ်တပၢၢ်နီတဖျၢၣ်လၢနတၢ်အံၤ. ပလံၤန့ၣ် ယကလဲၤလၢဘီကီး, คนนี้ไปได้ ผู้ชายคนนี้ไปไม่ได้ ဒီးနတၢ်န့ၣ် ပလံၤဂၤန့ၣ် တဲဝဲယဲလဲၣ် နၢ်တပၢၢ်လဲၣ်. နလဲၤန့ၢ်ဘၣ် ယလဲၤန့ၢ်, ယလဲၤန့ၢ်လံ ယသးခုတံၢ်. ผู้ชายคนนี้ชื่ออะไร ไปไหน ไอ้คนบ้า ဝ့ၢ်, တၢ်ပိာ်မုၣ်ဖိတဂၤန့ၣ်ဒုး အတဲလိယိၤယၤ, အတဲလိယိၤတခါန့ၣ်ဒုး လံၣ်အီၣ်တၢ်အသုး ခိၣ်သၣ်ဃံညိးအီၣ်တလိၣ်လံ လဲၤမၤတပ့ၢ်လၢၤဘၣ်. คนนี้เป็นคนบ้า ไปไปไป ဝ့ၢ်, ကစုဂ့ၤလၢပလံၤဂၤတသံကွၢ်အါထီၣ်ယၤမး မ့ၢ်သံကွၢ်ပယၤတၢ်ကီတၢ်ဖီၣ်ဒုးဝဲ အိၣ်ဘၣ်စ့အိၣ်ဒံၣ်ခံခံ တိၤလီၤအတၢ်ဘျုးလီၤဒ်လီၤ. ဝ့ၢ်, လဲၤဘၣ်လၢဘီကီး ပလံၤပျၢ်ပှၤလၢာ်လံ အဃိသတးန့ၣ် ပကန့ၢ်ဘၣ်တၢ်မၤ သ့ဃၢၤထီၣ်လံတခါ ဟးထၢမ့ၣ်ပိၢ်တခါန့ၢ်လံဒ်. หนูเห็นคนพม่าสองคน มานี่ มานี่ เอ๊ะ ဝဲကိးဘၣ်လံ. ဝ့ၢ် နတၢ်န့ၣ်လဲၤဘူၣ်လီၤဝဲလဲၣ်, ဘၣ်ဒီးပလံၤဒီးလံအသု, ယလဲၤတဘူၣ်လၢၤဘၣ်ယဒၣ်. တမ့ၢ်ပလံၤဘၣ်. สวัสดี สวัสดีครับผม ครับผม พม่า คุณนายต้องการคนสองคน. ဝ့ၢ် ဘီၣ်ဟူဘီၣ်ငဲၢ်ဘီၣ်ဒဲးလံဝဲ, အတဲတၢ်မတၤလဲၣ် တဲပျးယၤဒံး. ဘၣ်ဝဲကညီခံဂၤ. โอเค ဒ်လီၤ. หนูเอามาให้ คนพม่าให้สองคน. เหรอ ถ้างั้นรีบมาให้ฉันหน่อยสิ ค่ะคุณนาย. เฮ้ย ทำไมสองคนนี้เหมือนคนบ้าเลยอะ นี่บ้า คนนี้ไม่บ้า. อ๋อเหรอ ကစၢၢ်, မ့ၢ်သ့ၣ်ညါအိၣ်လၢသဝီသး, သုးခိၣ်မုၣ်ပှၢ်တဂၤဒီး, ဆဲးချဲတံၢ်န့ၣ်တံၢ်ဒုးဒၣ်ကဲန့ၣ်ပျဲၢ်ဘၣ်ကဘူၣ်ဧါ, အသုတဲတၢ်မတၤလဲၣ် နၢ်ပၢၢ်နီတဖျၢၣ်အဝဲဒုး. คนที่บ้าให้ไปล้างหีหมู คนที่ดีให้ไปเก็บขยะ ไม่ต้องพูดมาก ไป ไปให้มันไปทำงานไปเลย ไป ค่ะ ค่ะ ไป ไป สองคนนี้ไป ဘၣ်တဲလံ စီၤလါစဲးအီၤဒီး စီၤလါ. နဲနကိးဒၣ်ကစၢၢ်ဒုးဖိယါဘၣ်မတၤဒုးလံ. လဲၤဆီဘၣ်လီၤ. တကလဲၤဆီလၢပှၤလၢသ့ၣ်ခိၣ်ပျုၢ်အီၤ, တဟ့ၣ်ဒုးမၤပှၤတၢ်မၤလီၤ ဟဲထီၣ်လၢဘီကီး နတၢ်ဒုးလဲၤဆီပှၤဒုး, ကဲရံလဲတိၤလၢၤဝဲလံ. ဖုမး ไปเลย ไปเลย အိၣ်လၢသဝီမးသၣ် ဟဲထီၣ်လၢဘီကီးမးတမုာ်ဘၣ်, ဘီကီးဒ်ဘၣ်ထၢလၢတၢ်ကမူၤအီၤ, လိမ့ၢ်အီၤလဲၣ်, ခွံတဒီစါ. นี่คุณพม่า ไม่ต้องพูดมาก ทำงานนี่ทำงานไป ค่ะ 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 ต้องไปดูคนบ้าคนนั้นน่ะ ဝ့ၢ်, အိၣ်လၢသဝီဒီးမ့ၢ်အီၤလဲၤခးလီၤကျိအဒိၣ်ချံ, ဟဲထီၣ်လၢဘီကီးဒီးဘၣ်သ့ၣ်ဂၢၢ်လၢထိးလံဒ် စုနအုၣ်ခီၣ်နအုၣ်လၢဒီးဖှံ, ဟီၣ်ကၠၤသံဝဲဘၣ် မ့ၢ်သ့ၣ်ညါလဲၤထီၣ်ဘီကီးသ့ၣ်ဂၢၢ်ထိးလံဒုး, ပှ့ၤဒၣ်ဒုးတညီဘၣ် ဘီကီးတၢ်မၤဒုး. คนพม่าบ้าคนนี้ทำไมทำงานพูดจ๋ามากจริงๆเลย เฮ้ย คนบ้า ไป ไปกินข้าวได้แล้ว ไป ဝ့ၢ်, သ့ၣ်ခိၣ်မုၣ်ပှၢ်တဲဒၣ်မတၤလဲၣ် တၢ်ဒုး, မ့ၢ်ကလဲၤဆီယၤဧါ တၢ်ယကယၤက့ၤတဘၣ်လၢၤဘၣ်. ခိၣ်မုၣ်က့ၤဖီက့ၤအီၣ်မ့ၤ. ပှၤယဲန့ၣ်သကိးသ့ၣ်ပျၢ်က့ၤ, ပှၤကညီကျိာ်မးနၢ်ပၢၢ် မ့ၢ်က့ၤဖီအီၣ်မးက့ၤအီၣ် ကယၤက့ၤမးတဘၣ်လၢၤဘၣ်ဒ့. က့ၤအီၣ်မ့ၤ. คนพม่ามาทำงานให้เรา เราไม่ชอบอะ เราจะไล่ออกแล้ว ယ့, ပဟဲအိၣ်တၢ်န့ၢ် 3 လါလံ ဟဲသ့ၣ်ဃၢၤထိးလံန့ၢ် 3 လါလံ, သ့ၣ်ခိၣ်မုၣ်ပှၢ်တဟ့ၣ်ပှၤစ့နီတဘးဒံးဘၣ် တပျၢ်မးတဟ့ၣ်ပှၤဘၣ် နဝၤ. နထၢတၢ်ကမှံၤန့ၣ် ပှၤဟ့ၣ်နၤစ့ယီၤ. အဃိသတးန့ၣ်ဒုး ပဘၣ်တၢ်လံၣ်လံအသု မ့ၢ်သ့ၣ်ညါလၢအိၣ်သဝီသးနီၤ. အိၣ်လၢသဝီစံၣ်ဒီးတၢ်ဒုးခီခီန့ၣ် ဘၣ်သ့ၣ်သ့ၣ်န့ၣ် ကကိးညါဒံး ဟးစံၣ်လၢပှီၤပှီၤလၢ်န့ၣ် အိၣ်လၢကစၢ်တၢ်လီၢ်န့ၣ် ကိးညါဒံး အဝဲ သ့ၣ်ဃၢၤထိးလံန့ၣ် ထိးအ့ၣ်နအုၣ်ပာ်. အဃိသတးန့ၣ်ဒုး တၢ်မၤတခိၣ်ဒုး တညီဘၣ်. အဃိသတးန့ၣ် သ့ၣ်ခိၣ်မုၣ်ပှၢ်တဂၤဒုး ပကလဲၤဃ့က့လီၤယၤ. ဒ် มานู่นสองคนละ ต้องมาเอาเงินแน่ๆเลย เราไม่ให้เด็ดขาด ဝ့ၢ်သ့ၣ်ခိၣ်မုၣ်ပှၢ် ပဟဲသ့ၣ်ဃၢၤထိးလံ ပဟဲတူၢ်ငါလၢဒိၣ်န့ၢ် 3 လါလံဒီး နတဟ့ၣ်ဝဲစ့ဒံး ဟ့ၣ်ဝဲစ့မ့ၢ်ချ့ဒုး. ဟ့ၣ်ကၠီစ့. ฟังไม่รู้เรื่อง ฟังไม่รู้เรื่อง พูดอะไรเนี่ย ฟังไม่รู้เรื่องเลย သ့ၣ်ခိၣ်မုၣ်ပှၢ်တဲမုၢ်ကီးတၢ်မတၤလဲၣ်. အတဟ့ၣ်ဒုးပစ့ဘၣ်. ဝ့ၢ်သ့ၣ်ခိၣ်မုၣ်ပှၢ်ဧၢ နကဲယိၤနသးက့ၣ်သံဒီးလံ ပဟဲမၤတၢ်မၤနၤ ပဟဲသ့ၣ်ဃၢၤထိးလံန့ၢ် 3 လါလံဒီး လၢတဂၤထၢတၢ်မှံၤန့ၢ် 3 လါလံဒီး ဟ့ၣ်အီၤစ့သု. ออกไปเลย พวกแกจะไม่ต้องการแกแล้ว အိၣ်, အိၣ်ဟဲထီၣ်လၢပှၤထံပှၤကီၢ်ယဲ ယိၤမၤနၢၤအီၣ်ပှၤရၤလ့ၣ်နီၤ က့တၢ်အံၤဒုးဘၣ်က့ၤလီၤလီၤသု. เอาเงินไป ဝ့ၢ်, နီၢ်က့ဧၢ သ့ၣ်ခိၣ်မုၣ်ပှၢ်ဒုးသးတဂ့ၤသူၣ်တဂ့ၤသးတဝါနီတစဲးဘၣ်. ပဟဲထီၣ်လၢ ယိၤကီၢ်ယဲပကဲပယၤ ပှၤကညီဖိယဲ ဝဲမၤဒၢၣ်ဝဲ ဝဲကိးဝဲပှၤလၢပယီၤပယီၤဒ်ကိးတ့ၢ်ဝဲဧါနီၤ. အဃိသတးန့ၣ်ဒုး ဘၣ်ဟးထီၣ်က့ၤတၢ်မၤလီၤ မၤတပ့ၢ်လၢၤဘၣ် ကဲပက့ၤလီၤ ဒ်အီၤ န့ၢ်က့နီၣ်ဘၣ်ဝဲဆိဝဲသ့ၣ်ဃၢၤထိးလံန့ၢ် 3 လါလံဒ်လီၤ. คนพม่าสองคนนี้มาทำงานให้เราแค่ 3 เดือน เราได้เงินเราซื้อทองได้แล้ว ကဲ, ပလဲၤထီၣ်မၤတၢ်လၢဘီကီးလၢပှၤတဟ့ၣ်ဝဲစ့ဘၣ်နီၤ. အဃိသတးန့ၣ်ဒီး ပမိၢ်ပပၢ်ပက့ၤမ့ၢ်တုၤလၢအအိၣ်ဒီး ပကဘၣ်တဲပၠးပသးကီးတၢ်ခဲမ့ၢ်ဧါ. ခဲဒုးပှၤက့ၤတုၤလၢမၠၣ်ဝံၤဒံးလံနီၤ. အဃိသတးန့ၣ် ပူၤဖျဲးဒီးယိၤလၢာ်လံမး. အဃိသတးန့ၣ်ဒုး အဃိသတးန့ၣ် ပဘၣ်က့ၤကဒါဒီး တစဲးဒံးနီၤ, နအိၣ်တဝီလၢသုးက့တၢမ့ၢ်ဧါ, အိၣ်တဝီလၢသုးက့တၢ, နအိၣ်တဝီလၢထံစုမ့ၢ်ဧါ, ထံစုအဃိသတးန့ၣ်ဒုး ယဲယအိၣ်တဝီလၢ နီၢ်လၢနီၢ်လီၤပျီဒုးန့ၣ်, ကဲအဃိသတးန့ၣ် ပတတဲအါလၢၤဘၣ်မး အဃိသတးန့ၣ်ဒီး ပကက့ၤလီၤဒံး သးခုယၤ, ဟဲက့ၤတုၤလၢသဝီက့ၤဒုး အ့ၣ်စံစဘဲမ့ၢ်ဧါ, အ့ၣ်စံလီၤမ့ၢ်ဧါ, အဃိသတးန့ၣ်ဒုး ဝဲပအီသံးဝံၤန့ၣ်ဒုး ပကအီမ့ၢ်ဧါ, လဲၤထီၣ်အိၣ်ဘီကီး 3 နံၣ်န့ၣ် ဟးသ့ဃၢၤထီးလံန့ၣ် န့ၢ်က့နီဘၣ်ဘၣ်န့ၣ် အ့ၣ်စံလီၤဒံး. Thank you for watching.